လံာ်မိၤၡ့အခီၣ်ထံးတဘ့ၣ်အဆၢဒိၣ် 7. ဒီးယွၤစံးဘၣ်စီၤနိအၤ, ဟဲနုာ်နဲ, ဒီးနပှၤဟံၣ်ဖိခဲလၢာ်ဆူကဘီအပူၤန့ၣ်တက့ၢ်. အဂ့ၢ်ဒ်အံၤ, နဲဒၣ်အံၤ ယထံၣ်န့ၢ်နၤလၢ ပှၤအတီအလိၤလၢယမဲာ်ညါ လၢပှၤတစိၤယၤအကျါလီၤ. လၢကယဲၢ်ဆၣ်ဖိကီၢ်ဖိလၢအကဆှီတဖၣ်အကျါ, နဘၣ်ဟံးန့ၢ်နွံဒု, နွံဒု, အမိၢ်ဒီးအဖါ, ဒီးလၢဆၣ်ဖိကီၢ်ဖိလၢအတကဆှီဘၣ်အကျါ, ခံဒု, ခံဒု, အမိၢ်ဒီးအဖါလီၤ. လၢထိၣ်ဖိလံၣ်ဖိလၢတၢ်ဖးဖီအကျါ, နဘၣ်ဟံးန့ၢ်စ့ၢ်ကီးနွံဘ့ၣ်, နွံဘ့ၣ်, အမိၢ်ဒီးအဖါ, ဒ်သိးအချံအသၣ်ကမူဒံးလၢဟီၣ်ခိၣ်ချၢဒီဘ့ၣ်ညါလီၤ. အဂ့ၢ်ဒ်အံၤ, နွံသီပူၤကွံာ်ဒီး, ယကမၢတၢ်ဟဲဆူအနံၤ 40 ဒီးအနၤ 40 လၢဟီၣ်ခိၣ်ချၢ, ဒီးကယဲၢ်တၢ်သးလၢယတ့လီၤအီၤတမံၤလၢ်လၢ်န့ၣ်, ယကမၤဟးဂီၤကွံာ်အီၤလၢဟီၣ်ခိၣ်ချၢလီၤ. ဒီးစီၤနိအၤမၤဝဲဒ်ကယဲၢ်တၢ်လၢယွၤမၤလိာ်အီၤအသိးန့ၣ်လီၤ. ဒီးလၢထံလုၢ်ဘၢတၢ်အိၣ်ဝဲလၢဟီၣ်ခိၣ်ချၢန့ၣ်, စီၤနိအၤအသးပှၢ်အနံၣ် 600 လီၤ. ဒီးစီၤနိအၤ, ဒီးအဖိခွါသ့ၣ်, ဒီးအမါ, ဒီးအဖိခွါအမါသ့ၣ်တဖၣ်အိၣ်ဒီးအီၤန့ၣ်, လဲၤနုာ်ဆူကဘီပူၤလၢထံလုၢ်ဘၢတၢ်အမဲာ်ညါလီၤ. ဒီးလၢဆၣ်ဖိကီၢ်ဖိအကဆှီ, ဒီးလၢဆၣ်ဖိကီၢ်ဖိတကဆှီဘၣ်, ဒီးလၢထိၣ်ဖိလံၣ်ဖိ, ဒီးလၢကယဲၢ်တၢ်လၢအစွါလၢဟီၣ်ခိၣ်ချၢတမံၤလၢ်လၢ်အကျါ, ခံဒု, ခံဒုန့ၣ်, လဲၤနုာ်လၢကဘီပူၤ ဆူစီၤနိအၤအအိၣ်, အမိၢ်ဒီးအဖါ, ဒ်ယွၤမၤလိာ်စီၤနိအၤအသိးန့ၣ်လီၤ. ဒီးတၢ်မၤအသးလၢနွံသီပူၤကွံာ်ဒီး, ထံလုၢ်ဘၢတၢ်အိၣ်ထီၣ်ဝဲလၢဟီၣ်ခိၣ်ချၢလီၤ. လၢစီၤနိအၤအသးပှၢ်အနံၣ် 600 လါခံလါတလါ, ဒီးလါထီၣ် 17 နံၤ, မုၢ်တနံၤဃီန့ၣ်, တၢ်ယိၤပူၤဖးဒိၣ်အထံထီၣ်ပၢၢ် ဘၢၣ်ဖျိထီၣ်အသး, ဒီးမူခိၣ်အတၢ်ထူၣ်ဖျိအိၣ်ထီၣ်အသးလီၤ. ဒီးတၢ်ဟဲဆူလၢဟီၣ်ခိၣ်ချၢအနံၤ 40 ဒီးအနၤ 40 လီၤ. တၢ်လၢမုၢ်နံၤတနံၤဃီန့ၣ် စီၤနိအၤ, ဒီးစီၤနိအၤဖိခွါသ့ၣ်တဖၣ်, စီၤၡ့ၣ်, ဒီးစီၤဃၣ်, ဒီးစီၤယ့ဖ့းသး, ဒီးစီၤနိအၤအမါ, ဒီးအဖိခွါအမါသၢဂၤအိၣ်ဒီးအီၤန့ၣ်, လဲၤနုာ်လၢကဘီပူၤလီၤ. အဝဲသ့ၣ်တဖၣ်, ဒီးကယဲၢ်ဆၣ်ဖိကီၢ်ဖိအမံၤ ဒ်အကလုာ်အသိး, ဒီးကယဲၢ်ဆၣ်ဖိကီၢ်ဖိအတၢ ဒ်အကလုာ်အသိး, ဒီးကယဲၢ်တၢ်အစွါလၢအစွါလၢဟီၣ်ခိၣ်ချၢ ဒ်အကလုာ်အသိး, ဒီးကယဲၢ်ထိၣ်ဧိၤလံၣ်ဧိၤ ဒ်အကလုာ်အသိး, ကယဲၢ်တၢ်အိၣ်ဒီးအတံၤအဆ့တမံၤလၢ်လၢ်န့ၣ်, လဲၤနုာ်လၢကဘီပူၤ ဆူစီၤနိအၤအအိၣ်, ခံဒုခံဒု, လၢကယဲၢ်တၢ်ညၣ်အကျါ, ဖဲတၢ်မူအသါအိၣ်ဝဲလၢအပူၤ, ဒီးတၢ်လၢအလဲၤနုာ်တဖၣ်န့ၣ်, လဲၤနုာ်လၢအမိၢ်ဒီးအဖါ, လၢကယဲၢ်တၢ်ညၣ်အကျါ, ဒ်ယွၤမၤလိာ်တၢ်အသိးန့ၣ်လီၤ. ဒီးယွၤကးတံာ်ဃာ်အခံလီၤ. ဒီးထံလုၢ်ဘၢတၢ်န့ၣ် အိၣ်ဝဲအသီ 40 လၢဟီၣ်ခိၣ်ချၢ, ဒီးထံန့ၣ်ဒိၣ်ထီၣ်, ဒီးကဘီကဖီထီၣ်, ဒီးအိၣ်ဝဲထီၣ်ထီလၢဟီၣ်ခိၣ်အဖီခိၣ်လီၤ. ဒီးထံဆူၣ်ထီၣ်, ဒီးဒိၣ်ထီၣ်အါအါကလဲာ်လၢဟီၣ်ခိၣ်ချၢ, ဒီးကဘီလဲၤတၢ်လၢထံဖံးခိၣ်န့ၣ်လီၤ. ဒီးထံဆူၣ်ထီၣ်ဆူၣ်ဆူၣ်ကလဲာ်လၢဟီၣ်ခိၣ်ချၢ, ဒီးကယဲၢ်ကစၢၢ်ထီလၢမူခိၣ်ဒီဘ့ၣ်ညါအဖီလာ်န့ၣ် လီၤဘျၢဝဲလီၤ. ဒီးထံဒိၣ်ထီၣ်ကစီၤထီၣ် 15 လါ, ဒီးကစၢၢ်ကလိလီၤဘျၢဝဲလီၤ. ဒီးကယဲၢ်တၢ်ညၣ်လၢအဂဲၤလၢဟီၣ်ခိၣ်ချၢ, ထိၣ်ဧိၤလံၣ်ဧိၤမ့ၢ်ဂ့ၤ, ဆၣ်ဖိကီၢ်ဖိအဒၢမ့ၢ်ဂ့ၤ, ဆၣ်ဖိကီၢ်ဖိအမံၤမ့ၢ်ဂ့ၤ, ကယဲၢ်တၢ်စွါလၢအစွါလၢဟီၣ်ခိၣ်ချၢမ့ၢ်ဂ့ၤ, ကယဲၢ်ပှၤကညီမ့ၢ်ဂ့ၤ, သံဝဲခဲလၢာ်လီၤ. ဒီးတၢ်ခဲလၢာ်လၢတၢ်မူအသါအိၣ်လၢအနါဒ့ပူၤ, လၢအအိၣ်လၢခိ သံဝဲကိးမံၤဒဲးလီၤ. ဒီးကယဲၢ်တၢ်သးလၢဟီၣ်ခိၣ်ချၢ, လၢပှၤကညီပၢၢ်လၢဆၣ်ဖိကီၢ်ဖိ, ဒီးတၢ်အစွါအစွဲ, ဒီးထိၣ်ဖိလံၣ်ဖိလၢတၢ်ဖးဖီန့ၣ် ဟးဂီၤကွံာ်ခဲလၢာ်လီၤ. ဒီးဟးဂီၤကွံာ်ဝဲလၢဟီၣ်ခိၣ်ချၢ, ဒီးအိၣ်လီၤတဲာ်ထဲစီၤနိအၤ, ဒီးပှၤလၢအအိၣ်ဒီးအီၤလၢကဘီပူၤလီၤ. ဒီးထံဆူၣ်ထီၣ်လၢဟီၣ်ခိၣ်ချၢအနံၤ 150 လီၤ.